မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ February ထီၣ် 18 သီ, ဒီးပကမၤလိသကိး လံာ်ဒၤနံးယ့လးအဆၢဒိၣ် 2 န့ၣ်လီၤ. အဆိပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ် မ့ၢ်အိၣ်ဝဲဒၣ်လၢထံကီၢ်အပတီၢ်, ဒီးလၢထံဂုၤကီၢ်ဂၤအပတီၢ်, ဒီးထံဖိကီၢ်ဖိ, ဟံၣ်ဖိဃီဖိ, ဒူၣ်ဖိထၢဖိ, ခူဖိဝ့ၢ်ဖိ, ဒူဖိသဝီဖိ, ပှၤကလုာ်သ့ၣ်တဖၣ်အဂီၢ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်မ့ၢ်အိၣ်ဘၣ်ဆၣ်သနာ်က့န့ၣ်ဒီး ပစံးဘျုးကစၢ်လၢကစၢ်ဆှၢပှၤ, ကစၢ်ဆိၣ်ဂ့ၤပှၤ, ကစၢ်အိၣ်ဒီးပှၤအဃိသတးဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပကမၤလိသကိးကစၢ်အကလုၢ်ကထါ ဒီးမ်ကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤနကလုၢ်နကထါ, ကန့ၢ်ကဟ့ၣ်က့ၤပှၤတၢ်ဂံၢ်တၢ်ဘါ တၢ်သူၣ်ခုတလ့ၢ်သးခုတလ့ၢ် ပကလဲၤတၢ်ဆူညါကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဒၤနံးယ့လးအဆၢဒိၣ် 2, အဆၢဖိ 1 ပတုၤလၢ 49, အဝဲန့ၣ်န့ၣ် ဘၣ်ဃးဒီးစီၤပၤနဘူၤကၣ်န့စၢ်အတၢ်မံမီၢ်လီၤ. နဘူၤကၣ်န့စၢ်မံမီၢ်လံ, တဲဖျါတန့ၢ်ကမၤသံ, အခီပညီန့ၣ် စီၤပၤတဂၤန့ၣ်န့ၣ် အဝဲတတဲအတၢ်မံမီၢ်, ဒီး မၢပှၤတဲက့ၤအတၢ်မံမီၢ်, ဒီးအတၢ်မံမီၢ်န့ၣ်အခီပညီလီၤ. ပှၤတဲမံတဘၣ်အဃိသတးန့ၣ်ဒီး အဝဲကမၤသံကွံာ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဝဲဒၣ် ဘီမုၢ်ခဲလၢာ်အဖီခိၣ်န့ၣ် ခရံာ်အဘီမုၢ်န့ၣ်မ့ၢ်တၢ်အဒိၣ်လီၤ. အဝဲန့ၣ်ဖဲအဆၢဖိ 44 န့ၣ် စံးဝဲဒၣ်, မူခိၣ်အကစၢ်ကပာ်လီၤဘီမုၢ်တဘီမုၢ် လၢအတဟးဂီၤဘၣ်လီၤထူလီၤယိာ်ဘၣ်, ဒီးဘီမုၢ်န့ၣ် တအိၣ်လီၤတဲာ်ဘၣ်လၢပှၤကလုာ်ဂၤအဂီၢ်ဘၣ်. ကမၤလီၤကလဲ ဒီးကမၤလၢာ်ကွံာ်ဘီမုၢ်ခဲလၢာ်လီၤ. မ့မ့ၢ်အဝဲန့ၣ် ကအိၣ်လီၤထူလီၤယိာ်လီၤ. အဃိသတးန့ၣ်ဒီး ဟီၣ်ခိၣ်အဘီမုၢ်သ့ၣ်တဖၣ်ကအိၣ်ထီၣ်, ဘၣ်ဆၣ်က့န့ၣ်ဒီး ယွၤအဘီမုၢ်ဝဲန့ၣ်န့ၣ် ကအိၣ်ဝဲလီၤထူလီၤယိာ်အံၤန့ၣ်လီၤ. မဟါတနံၤအံၤန့ၣ် ပမၤလိသကိး လံာ်ဒၤနံးယ့လးအဆၢဒိၣ် 1, ဒီးစီၤပၤနဘူၤကၣ်န့စၢ်တဂၤန့ၣ် အဝဲလဲၤဒုးန့ၢ်ဝဲဒၣ် ကီၢ်ယူဒၤ, ဒီးဟဲက့ၤစိာ်ဝဲဒၣ် တၢ်ထူးတၢ်တီၤ, ဒီးဟဲက့ၤစိာ်မၢကုၢ်ပှၤဝ့ၢ်ဖိသ့ၣ်တဖၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဒီးပှၤဂီၢ်မုၢ် အဝဲဟဲက့ၤစိာ်ဝဲလီၤ. ယကနၣ်စး အဝဲကအိၣ်ဒီးတၢ်သူၣ်ခုသးခု, သူၣ်ဖှံသးညီဒိၣ်ဒိၣ်အါအါလီၤ. ဘၣ်ဆၣ်က့န့ၣ်ဒီး လံာ်စီဆှံန့ၣ်စံးဝဲဒၣ် အဆၢဖိ 1 န့ၣ်စံးဝဲဒၣ်, ဒီးလၢနဘူၤကၣ်န့စၢ်ကဲစီၤပၤခံနံၣ်တနံၤန့ၣ်, နဘူၤကၣ်န့စၢ်မံမီၢ်တၢ်မံမီၢ်တဖၣ်ဒီးအသးကိၢ်ထီၣ်, ဒီးမံဝဲတန့ၢ်ဘၣ်လီၤ. စီၤပၤမၤနၢၤတၢ်ဘၣ်ဆၣ်က့န့ၣ်ဒီး အိၣ်ဒီးအပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢအဟဲက့ၤစိာ်မၢကဲကုၢ်အီၤ, ဒီးအထံလီၢ်ကီၢ်ပူၤပှၤကူၣ်ဘၣ်ကူၣ်သ့သ့ၣ်တဖၣ်ဘၣ်ဆၣ်က့န့ၣ်ဒီး အတၢ်မံမီၢ်တခါန့ၣ်န့ၣ် မၤတံာ်တာ်အီၤန့ၣ်လီၤ. လံာ်ဝဲန့ၣ်န့ၣ် အဆၢဒိၣ်ဝဲန့ၣ်န့ၣ် ပကနီၤဖးလီၤအီၤလွံၢ်တီၤန့ၣ်လီၤ. တၢ်ဂ့ၢ်အခီၣ်ထံးတတီၤန့ၣ် မ့ၢ်ဝဲဒၣ် စီၤပၤမံမီၢ်တၢ်လီၤ. အဆၢဖိ 1 ပတုၤလၢအဆၢဖိ 13 န့ၣ်လီၤ. စီၤပၤပ့ၤနီၣ်တၢ်မံမီၢ်, သုစိကမီၤပျုၢ်တနီၤ. အခီပညီန့ၣ် စီၤပၤန့ၣ် မံမီၢ်တၢ်မံမီၢ်ဒီးသးပ့ၤနီၣ်ဝဲ, ဒီးအဝဲဒၣ်သူဝဲတၢ်စိတၢ်ကမီၤ, ဒ်သိးပှၤကတဲအတၢ်မံမီၢ်, ဒီးပှၤကတဲအတၢ်မံမီၢ်န့ၣ် အခီပညီလီၤ. ဘၣ်ဆၣ်မ်န့ၣ် ပှၤတဲအီၤလၢ တဲပျးပှၤလၢနတၢ်မံမီၢ်, နတၢ်မံမီၢ်အခီပညီန့ၣ် ပကတဲအီၤ, စီၤပၤန့ၣ်တဲဒၣ် ယတတဲသု ယတၢ်မံမီၢ်ဘၣ်, ယတၢ်မံမီၢ်စ့ၢ်ကီး ယတသ့ၣ်နီၣ်ဘၣ်. အဃိသတးန့ၣ်န့ၣ်ဒီး သုကဘၣ်တဲပျးယၤ ယတၢ်မံမီၢ်, ဒီးသုကဘၣ်စံးဆၢ ယတၢ်မံမီၢ်န့ၣ်အခီပညီလီၤ. ဖဲအဆၢဖိ 6 န့ၣ်စံးဝဲဒၣ်, မ့မ့ၢ်သုမ့ၢ်ဘိးဘၣ်သ့ၣ်ညါယၤလၢ တၢ်မံမီၢ် ဒီးအဒိၣ်အယိာ်, တၢ်မံမီၢ်လီၤ. တၢ်မံမီၢ်အဒိၣ်အယိာ်ဒီး သုကဒိးန့ၢ်ဘၣ် ခိၣ်ဖးတဖၣ်, ဒီးတၢ်ဟ့ၣ်တဖၣ်, ဒီးတၢ်လၤတၢ်ကပီၤဖးဒိၣ်လၢယၤလီၤ. မၤသးဒ်န့ၣ်ဒီး ဒုးနဲၣ်ယၤလၢတၢ်မံမီၢ်န့ၣ် ဒီးအဒိၣ်အယိာ်တက့ၢ်. အဝဲဃ့ဝဲတၢ်မံမီၢ်လီၤ. တၢ်မံမီၢ်အခီပညီအဒိၣ်အယိာ်လီၤ. ဒီးအခ့အပှၤသ့ၣ်တဖၣ်န့ၣ် တဲအီၤလၢ တဲပျးပှၤစ့ၢ်နတၢ်မံမီၢ်စ့ၢ်ကီး, ဒီးနတၢ်မံမီၢ်အခီပညီန့ၣ် ပကတဲလီၤ. ဒီးပှၤက့စ့ၣ်ဖိစံးဆၢတၢ်လၢစီၤပၤအမဲာ်ညါ အဆၢဖိ 10 န့ၣ်စံးဝဲဒၣ်, စံးဘၣ်စီၤပၤ, အတၢ်တမံၤန့ၣ် တအိၣ်ဘၣ်လၢဟီၣ်ခိၣ်ချၢနီတဂၤဘၣ်. မၤသးဒ်န့ၣ်ဒီး စီၤပၤအဒိၣ်အထီဒီးအစိအကမီၤထီနာ်သက့, ဒီးတ ဃ့ဘၣ်တၢ်မံမီၢ်န့ၣ် တၢ်တမံၤဒ်န့ၣ်အသိးလၢပှၤကွဲးလံာ်ပှၤသ့အူတၢ်သမူတၢ်ပှၤက့ၤစ့ၢ်ဖိနီတဂၤဘၣ်. ဒီးတၢ်လၢစီၤပၤဃ့ဝဲတမံၤန့ၣ် မ့ၢ်တၢ်ကီတမံၤလီၤ. အခီပညီန့ၣ်န့ၣ် စီၤပၤဃ့ဝဲဒ်သိးဒီးပှၤကတဲတၢ်မံမီၢ် ဒီးပှၤကတဲပျး တၢ်ဝဲန့ၣ် စီၤပၤအဂၤယဲန့ၣ် တမၤတၢ်ဒ်အံၤအသိးနီတဘျီဘၣ်. အဃိသတးန့ၣ်န့ၣ်ဒီး မၤသးဒ်သိးဒီး နတမ့ၢ်ပှၤကညီ, နတမ့ၢ်ပှၤကညီ နတနၢ်ပၢၢ်တၢ်ဒ်သိးပှၤကညီ. အဃိသတးန့ၣ်န့ၣ် ယမါတဂၤထါဒီးစံးဝဲဒၣ်လၢ စီၤပၤပ့ၤနီၣ်တၢ်မံမီၢ် သုစိကမီၤပျုၢ်တနီၤ. အခီပညီန့ၣ်န့ၣ် ပဝဲပတၢ်အိၣ်မူအပူၤန့ၣ် တဘျီတခီၣ်န့ၣ်န့ၣ် တၢ်လၢပမံမီၢ်ယဲန့ၣ်န့ၣ် ပမၤတကဲထီၣ်လိၣ်ထီၣ်သ့ၣ်တဖၣ်အိၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် အခီပညီန့ၣ်န့ၣ် ပကဘၣ်အိၣ်ဒီးပတၢ်မံမီၢ်, ဒီးပတၢ်မံမီၢ်န့ၣ် ပကဘၣ်သ့ၣ်ညါအီၤ, ဒီးပတၢ်မံမီၢ်န့ၣ် အခီပညီမ့ၢ်တၢ်ဒ်လဲၣ်ဒ်လဲၣ်ဒီး ပကဘၣ်ကျဲးစၢး ဒီးမၤန့ၢ်အီၤန့ၣ်လီၤ. အခဲအံၤစီၤပၤတဂၤန့ၣ် မၤသးဒ်သိး ပှၤသူၣ်တထံသးတဆး အတၢ်မံမီၢ်တတဲဝဲ အတၢ်မံမီၢ်အခီပညီန့ၣ်ဃ့ဝဲ, ဒီးပှၤမ့ၢ်တတဲအီၤလၢတၢ်မံမီၢ်ဝဲအခီပညီအဃိသတးန့ၣ်ဒီး အဝဲ တၢ်မံမီၢ်ဒီးတၢ်မံမီၢ်အခီပညီန့ၣ် အဝဲကမၤသံပှၤလီၤ. ဒီးပှၤမ့ၢ်တဲအီၤန့ၣ်ဒီး အဝဲဒၣ်န့ၣ်ကဟ့ၣ်လၤဟ့ၣ်ကပီၤဝဲဒိၣ်ဒိၣ်အါလီၤ. အဃိသတးဒီးတၢ်လၢ တၢ်မၤလိလၢပဂီၢ်န့ၣ်န့ၣ် ပဝဲတဂၤဘၣ်တဂၤ တဂၤဘၣ်တဂၤလၢပတၢ်အိၣ်မူန့ၣ် ပအိၣ်ဒီး dreams, ပ dreams သ့ၣ်တဖၣ် လၢယဖိသၣ်ခါန့ၣ် ယအိၣ်ဒီးတၢ်မံမီၢ်လၢ ယကမၤကစၢ်ယွၤအတၢ်ဖံးတၢ်မၤ, ဒီးယတၢ်မံမီၢ်န့ၣ် ကၠီၣ်လၢကဟါမၢ်သး ဒီးယက့ၤအိၣ်လၢခိ ဒီးယထူစံာ်လီၤ. ဒီးလၢခံန့ၣ်ဒီး ယဟဲလီၤက့ၤလံာ်စီဆှံကၠိ, ဒီးတုၤမုၢ်မဆါတနံၤဒီး ယမၤဘၣ်ကစၢ်ယွၤအတၢ်ဖံးတၢ်မၤ, ဒီးအဝဲန့ၣ်န့ၣ် မ့ၢ်ပတၢ်မံမီၢ်, ဒီးဒ်ပတၢ်မံမီၢ်အဒိၣ်အယိာ်အသိးန့ၣ်ဒီး ပလုၢ်ပိာ်ထွဲပမၤထွဲအီၤအံၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်န့ၣ် စီၤဒၤနံးယ့လးန့ၣ် မ့ၢ်တၢ်စံးဆၢအံၤန့ၣ်လီၤ. Daniel is the answer လီၤ. တၢ်ဂ့ၢ်တၢတမံၤ dream causes king's anger. တၢ်ဂ့ၢ်တၢတမံၤန့ၣ် တၢ်လၢတၢ်မံမီၢ်န့ၣ် အဝဲလဲၤဒုးန့ၢ်ပှၤမိၢ်ဘၣ်ဆၣ်က့န့ၣ်ဒီး ခီဖျိအတၢ်မံမီၢ်န့ၣ် မၤကိၢ်မၤဂီၤက့ၤအသး, ဒီးတၢ်လၢတၢ်မံမီၢ်န့ၣ်န့ၣ် တၢ်ပာ်အီၤဒ်အမ့ၢ်ကစၢ်ယွၤ, ကစၢ်ယွၤလၢအဝဲသ့ၣ်ဘါအတၢ်လီၣ်ဖျါ လၢအဝဲသ့ၣ်အဂီၢ်အတၢ်ဒုးမံမီၢ်, အဝဲန့ၣ်နမ့ၢ်သ့ၣ်ညါန့ၣ် နသ့ၣ်ညါယွၤ လၢနဘါအီၤတဂၤအတၢ်ဘၣ်အသးလၢနဂီၢ်လီၤ. အခဲအံၤတသ့ၣ်ညါဝဲအဃိသတးန့ၣ်ဒီး စီၤပၤတဂၤန့ၣ် တၢ်ကီတၢ်ခဲဘၣ်အီၤမနုၤညါလီၤ. ဒီးတၢ်နီၤဖးခံမံၤတမံၤန့ၣ် စီၤဒၤနံးယ့လးန့ၣ် အဝဲကစံးဆၢဝဲတၢ်မံမီၢ်လီၤ. မ့ၢ်လၢစီၤပၤန့ၣ် ကမၤသံဝဲဒၣ် ကယဲၢ်မ့ၢ်ပှၤကူၣ်ဘၣ်ကူၣ်သ့လၢဘၤဘူလိၣ်အပူၤခဲလၢာ်အဃိသတးန့ၣ်ဒီး တုၤနုၤတစု စီၤဒၤနံးယ့လးစံးဆၢစီၤပၤ အပှၤမၤသံတၢ်ဖိအခိၣ် စီၤအၤဟရိၣ်လၢအလဲၤထီၣ် မၤသံဘၤဘူလိၣ်အပှၤကူၣ်သ့တဖၣ် အိၣ်ဒီးတၢ်ကူၣ်တၢ်ဆးဒီးတၢ်ကူၣ်သ့လီၤ. ဒီးစံးဆၢတၢ်ဒီးစံးလၢစီၤပၤအပဒိၣ်စီၤအၤရဃိး တၢ်မၤလိာ်ဂ့ၤချ့လၢစီၤပၤန့ၣ် အဘၣ်မနုၤလဲၣ်. ဒီးစီၤအၤရဃိးဘိးဘၣ်သ့ၣ်ညါစီၤဒၤနံးယ့လးလၢတၢ်န့ၣ်တမံၤလီၤ. ဘၣ်မနုၤအဃိသတးဒီးစီၤပၤကအဲၣ်ဒိးမၤသံပှၤကူၣ်ဘၣ်ကူၣ်သ့ယဲလဲၣ်. ဒီးပှၤလၢအကမၤသံတၢ်န့ၣ် အဝဲဒၣ်ဘိးဘၣ်သ့ၣ်ညါဝဲဒၣ်စီၤဒၤနံးယ့လး. ဒီးဆၢဖိ 16 န့ၣ်စံးဝဲဒၣ်, စီၤဒၤနံးယ့လးလဲၤနုာ်ဆူစီၤပၤအအိၣ်ဒီးဃ့ကညးစီၤပၤလၢအကဟ့ၣ်အီၤလၢတၢ်ဆၢကတီၢ် 3 လါ လၢကဖး 3 လါကဖးလၢအဒိၣ်အယိာ်လၢစီၤပၤအမဲာ်ညါလီၤ. အခီပညီန့ၣ် စီၤဒၤနံးယ့လးန့ၣ် အဝဲဆၢထၢၣ်ဝဲဒၣ်လၢပှၤကူၣ်ဘၣ်ကူၣ်သ့တဖၣ်အခၢၣ်စး, ဒ်သိးဒီးစီၤပၤသုတမၤသံဘၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဂ့ၤ, ဒီးအဝဲဒၣ် ဃ့ဝဲတၢ်ဆၢကတီၢ်. အဃိသတးန့ၣ်ဒီး တၢ်ကီတၢ်ခဲတခါဂ့ၤတခါဂ့ၤန့ၣ် လိၣ်ဘၣ် ပကဟံးန့ၢ်တၢ်ဆၢကတီၢ် လၢပကခံကွၢ်စီၤကွၢ်တၢ်, ပကသမံသမိးတၢ်, ဒီးပကကွၢ်ထံတၢ်ထံထံဆးဆး, ဒီးပကကွၢ်ထီၣ်တၢ်ဆူကစၢ်ယွၤအအိၣ်, ဒီးပကဃ့ကညးကစၢ်ယွၤအံၤန့ၣ်လီၤ. ဒီးစီၤဒၤနံးယ့လးန့ၣ် လဲၤနုာ်ဆူအဟံၣ်ပူၤ ဒီးဘိးဘၣ်သ့ၣ်ညါအဂီၢ်မီၢ် လၢစီၤၡၤဒြး စီၤမ့ၡး စီၤအဘ့းနကိး ဒ်သိးအကဃ့လၢမူခိၣ်အကစၢ် အဆၢဖိ 18 န့ၣ် အတၢ်သးကညီၤလၢတၢ်အိၣ်ခူသူၣ်တမံၤအံၤ အဝဲအံၤန့ၣ် ဃ့ကညး ပကဘါထုကဖၣ်သကိး ဒ်သိးဒီးကစၢ်ယွၤကလီၣ်ဖျါထီၣ်န့ၢ်ပှၤတၢ်ဂ့ၢ်ဝဲအံၤန့ၣ်လီၤ. အဃိသတးန့ၣ် တၢ်မၤလိလၢပဂီၢ်န့ၣ်န့ၣ် မ့ၢ်ဝဲဒၣ် ပဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ်အိၣ်ဝဲဒၣ်လၢစီၤပၤအပှၤကူၣ်လိာ်တၢ်, စီၤပၤအပှၤကူၣ်သ့သ့ၣ်တဖၣ်လၢစီၤပၤဒုးအီၣ်ဒုးအီဝဲဒၣ်လၢအခီပညီန့ၣ်န့ၣ် စီၤပၤအတၢ်အီၣ်သ့ၣ်တဖၣ်အဆၢကတီၢ်ဘၣ်ဒီးအဝဲသ့ၣ်တဖၣ်န့ၣ် မၤတၢ်တသ့နီတမံၤဘၣ်. ဘၣ်ဆၣ်က့န့ၣ်ဒီး စီၤဒၤနံးယ့လး ဟံးန့ၢ်မူဒါ အဝဲအံၤလၢပှၤကူၣ်ဘၣ်ကူၣ်သ့တဖၣ်အဂီၢ်, ဒီးအဝဲဒၣ်တဲအသကိးသ့ၣ်တဖၣ် စီၤၡၤဒြး စီၤမ့ၡး စီၤအဘ့းဒ့နကိးသ့ၣ်တဖၣ် ဒ်သိးကဘါထုကဖၣ်တၢ်လၢ ကဘါထုကဖၣ်သကိးတၢ်လၢကစၢ်ယွၤအကလီၣ်ဖျါထီၣ်န့ၢ်တၢ်လၢအဂီၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ် မ့ၢ်ဝဲဒၣ် ပဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. ဖဲတၢ်ကီတၢ်ခဲ တၢ်တံာ်မုၢ်တံာ်တာ်အိၣ်လၢ စီၤလိၤစီၤပၤအဂီၢ် ထံကီၢ်ဒီးပှၤခိၣ်ပှၤနၢ်သ့ၣ်တဖၣ်အဂီၢ် ထံဖိကီၢ်ဖိသ့ၣ်တဖၣ်အဂီၢ် ခ့ခါဆၢကတီၢ်န့ၣ် အဝဲမ့ၢ်တၢ်မၤလိလၢပကဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်ဒီးကစၢ်ယွၤအအိၣ်န့ၣ် တၢ်စံးဆၢအိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် စီၤဒၤနံးယ့လး အဝဲဟ့ၣ်က့ၤတၢ်စံးဆၢလီၤ. အခီပညီန့ၣ်န့ၣ် စီၤဒၤနံးယ့လးန့ၣ် ကမ့ၢ်တၢ်စံးဆၢ, အခီပညီန့ၣ် တၢ်မၤလိခံအံၤန့ၣ် တၢ်မၤလိသၢခါတခါန့ၣ် မ့ၢ်ဝဲဒၣ်စီၤဒၤနံးယ့လး ဟ့ၣ်တၢ်စံးဆၢန့ၣ်လီၤ. အဆၢဖိ 24 ပတုၤလၢအဆၢဖိ 45 ဝဲန့ၣ်န့ၣ် အဝဲဖးထီညါလီၤ. ဘၣ်ဆၣ်က့န့ၣ်ဒီး တၢ်ဂ့ၢ်အခိၣ်သ့ၣ်အံၤန့ၣ်န့ၣ် မ့ၢ်ဝဲဒၣ် စီၤဒၤနံးယ့လးဟ့ၣ်က့ၤတၢ်စံးဆၢန့ၣ်လီၤ. အဆၢဖိ 27 န့ၣ် စံးဝဲဒၣ် စီၤဒၤနံးယ့လး စံးဆၢတၢ်လၢစီၤပၤအမဲာ်ညါဒီးစံးဝဲဒၣ်, တၢ်ခူသူၣ်တမံၤလၢစီၤပၤဃ့ဝဲန့ၣ် ပှၤကူၣ်တၢ်သ့, ပှၤသ့အူတၢ်သမူတၢ်, ပှၤကွဲးလံာ်ဒီးပှၤကွၢ်ဆၣ်ဧိၤဖီဧိၤ, သ့ဒုးနဲၣ်စီၤပၤတသ့ဘၣ်နီတဂၤဘၣ်. မ့မ့ၢ်ကစၢ်အိၣ်ဝဲ လၢမူခိၣ်တဂၤလၢအလီၣ်ဖျါတၢ်ခူသူၣ်တဖၣ်, ဒီးအဝဲဒၣ်ဘိးဘၣ်သ့ၣ်ညါစီၤပၤနဘူၤခၣ်နံစၢ်လၢတၢ်လၢအကမၤအသးလၢမုၢ်နံၤတဖၣ်လၢအလီၢ်ခံန့ၣ်လီၤ. နတၢ်မံမီၢ်, ဒီးနမဲာ်အတၢ်ထံၣ်တၢ်လၢညါခီ လၢနလီၢ်မံအပူၤန့ၣ် မ့ၢ်အံၤလီၤ. အခီပညီန့ၣ်န့ၣ် စီၤဒၤနံးယ့လး ဒ်ကစၢ်ယွၤဒုးနၢ်ပၢၢ်အသိးန့ၣ် အဝဲဆၢထၢၣ်ဝဲလၢစီၤပၤအမဲာ်ညါလီၤ. ကစၢ်စီၤပၤဧၢ, နပှၤကူၣ်ဘၣ်ကူၣ်သ့ယဲန့ၣ်န့ၣ် စံးဆၢတၢ်ဝဲတဘၣ်ဘၣ်. ပှၤကွၢ်ဆၣ်ဧိၤဖီဧိၤဆၢန့ၣ်န့ၣ် ပှၤမၤကဒါမဲာ် ပှၤဃိာ်တၢ်ယီတၢ် အခီပညီန့ၣ်န့ၣ် ပှၤသ့တၢ်ကူၣ်ဘၣ်ကူၣ်သ့ဒ်အခ့အခါ, ဘၤဘူလိၣ်အတၢ်ကူၣ်ဘၣ်ကူၣ်သ့အခ့အခါ အကျိၤအကျဲအိၣ်ဝဲအသိးန့ၣ်န့ၣ် တဲ နတၢ်မံမီၢ်ဝဲမ့ၢ်တဘၣ်ဘၣ်ဆၣ်က့န့ၣ် ကစၢ်ယွၤအိၣ်, ကစၢ်ယွၤလၢအိၣ်လၢမူခိၣ် လၢကဟ့ၣ်က့ၤနၤတၢ်စံးဆၢ, ဒီးတၢ်လၢနထံၣ်ဘၣ်အီၤ ဒီးတၢ်လၢနမံမီၢ်အီၤ လၢတၢ်လၢအကမၤအသးလၢမုၢ်နံၤခံတဖၣ်အံၤန့ၣ်လီၤ. ဒီးအဆၢဖိ 31 န့ၣ်စံးဝဲဒၣ်, နဲဒၣ်စီၤပၤဧၢ, နကွၢ်တၢ်ဒီးကွၢ်ကွၢ်, တၢ်ဂီၤတၢ်ဖီၣ်ဖးဒိၣ်မ့ၢ်အဒိၣ်အထီ, ဒီးကယဲၢ်ကယူၤဒိၣ်မး, ဒီးဆၢထၢၣ်လၢနမဲာ်ညါ, ဒီးအက့ၢ်အဂီၤအိၣ်ဝဲဒီးအကဟုကညီၢ်ဒိၣ်လီၤ. ကစၢ်စီၤပၤဧၢ, နကွၢ်တၢ်အခါန့ၣ် နထံၣ်တၢ်, တၢ်ဂီၤဖးဒိၣ်တခါလီၤ. အဃိသတးန့ၣ်န့ၣ်ဒီး တၢ်ဂ့ၢ်ဝဲန့ၣ် ယွၤလီၣ်ဖျါထီၣ်တၢ်မံမီၢ် ဆူပှၤနာ်န့ၢ်အီၤနီၢ်နီၢ်လီၤ. တၢ်လၢကစၢ်ယွၤန့ၣ်န့ၣ် လီၣ်ဖျါထီၣ် တၢ်မံမီၢ်အခီပညီဆူပှၤလၢအနာ်န့ၢ်အီၤနီၢ်နီၢ်လီၤ. ကူၣ်သ့ဒ်ဟီၣ်ခိၣ်ပာ်ဖျါ ယွၤတၢ်ခူသူၣ်တသ့ၣ်ညါ. ပှၤကူၣ်ဘၣ်ကူၣ်သ့တဲဒၣ်လၢပတသ့ၣ်ညါဘၣ်, ပတနာ်တၢ်လၢဟီၣ်ခိၣ်အပှၤကူၣ်ဘၣ်ကူၣ်သ့န့ၣ်န့ၣ် ယွၤအတၢ်ခူသူၣ်န့ၣ် နၢ်ပၢၢ်ဝဲတသ့ဘၣ်အံၤန့ၣ်လီၤ. ဒီးစီၤဒၤနံးယ့လး လၢအမ့ၢ်ဝဲဒၣ်ယွၤအပှၤဃုထၢတဂၤအံၤန့ၣ်န့ၣ် အဝဲနၢ်ပၢၢ်ဝဲလီၤ. ဒီးအဆၢဖိ 32 န့ၣ် စံးဝဲဒၣ်, တၢ်ဂီၤန့ၣ်မ့ၢ်အံၤ, အခိၣ်မ့ၢ်ထူ, ဒီးအသးနါပှၢ်, ဒီးအစုမ့ၢ်စ့လီၤ. စီၤပၤမံမီၢ်တၢ်မံမီၢ်န့ၣ် အိၣ်ဒီးအကဟုကညီၢ်ဖးဒိၣ်လီၤ. ခိၣ်ထူမ့ၢ်ဝဲဘၤဘူလိၣ်, တၢ်လၢအခိၣ်မ့ၢ်ထူန့ၣ် အဝဲန့ၣ်န့ၣ်မ့ၢ်ဝဲဒၣ်ဘၤဘူလိၣ်လီၤ. ဖဲလံာ်စီဆှံတတီၤအံၤဒ်ဒီးတဲဒၣ် အခိၣ်မ့ၢ်ထူစီ, အသးနါပှၢ်မ့ၢ်စ့, အဟၢဖၢဒီးအကံၢ်ဒုၣ်မ့ၢ်တိၢ်, အခီၣ်ဒုၣ်မ့ၢ်ထး, အခီၣ်လၢ်မ့ၢ်ထးတနီၤ, ဒီးကပံာ်တနီၤလီၤ. အဝဲပမ့ၢ်ကွၢ်က့ၤလၢလံာ်ဒၤနံးယ့လးအတၢ်ပာ်ဖျါအဃိသတးန့ၣ်န့ၣ်ဒီး တမံၤဘၣ်တမံၤ အခိၣ်မ့ၢ်ထူဝဲန့ၣ်န့ၣ် မ့ၢ်ဝဲဒၣ်ဘၤဘူလိၣ်လီၤ. Babylonian အဝဲကပၢတၢ်လၢချါခးနး 626 ပတုၤလၢ 539 န့ၣ်လီၤ. အဝဲန့ၣ်ဖဲအဆၢဖိ အဆၢဒိၣ် 20 အဆၢဖိ 48 အံၤန့ၣ်လီၤ. ဒီးခံခါတခါန့ၣ်န့ၣ် အသးနါပှၢ်ဒီးအစုန့ၣ် မ့ၢ်စ့လီၤ. သးစုမ့ၢ်စ့ဒဲပၤရၤ, ခိၣ်ထူမ့ၢ်ဝဲဘၤဘူလိၣ်, သးစုမ့ၢ်စ့, အသးနါပှၢ်ဒီးအစုန့ၣ်မ့ၢ်စ့, မၤဒဲပၤရၤလီၤ. အဝဲပကိးလၢ Medo-Persia, ဒီးအဝဲဖဲအဆၢဒိၣ် 8 အဆၢဖိ 20 န့ၣ် အဝဲကပၢတၢ်လၢ ချါခးနး 539 ပတုၤလၢ 330 လီၤ. ဒီးလၢ အဟၢဖၢဒီးအကံၢ်ဒူၣ်န့ၣ်ဒီးမ့ၢ်တိၢ်ဘီလီၤ. အဝဲအံၤန့ၣ်မ့ၢ် Greek, Alexander the Great, မ့ၢ် Greek အဘီအမုၢ် Alexander the Great ဒီး ပှၤဟ့လ့ၣ်ဖိအတၢ်ဆဲးတၢ်လၤကဲန့ၣ်ပၢတၢ်, Greek အတၢ်ဆဲးတၢ်လၤကဲန့ၣ်ဒိၣ်စိ, အဝဲန့ၣ်ချါခးနး 330 ဒီးပတုၤလၢ ချါခးနး 63 အံၤန့ၣ်လီၤ. ဒီးအခီၣ်န့ၣ်န့ၣ် အခီၣ်ဒုၣ်တခီဒီးအခီၣ်လၢ် အခီၣ်ဘိယဲန့ၣ်န့ၣ် အဝဲန့ၣ်ထးဒီးကပံာ်လီၤ. တၢ်လၢထးန့ၣ် ကိးန့ၢ်ဒံးထူ, ကိးန့ၢ်ဒံးစ့, ကိးန့ၢ်ဒံးတိၢ်ဘီ, ဒီးထးန့ၣ်ကိး, ဘၣ်ဆၣ်ထးဝဲန့ၣ်ကပာ်ဖှိၣ်သးဒီးကပံာ်လီၤ. အဝဲန့ၣ်မ့ၢ်ဝဲဒၣ်ရိမ့ၤအဘီအမုၢ်, ရိမ့ၤအဘီအမုၢ် လၢကပၢတၢ်ယံာ်ဒိၣ်မးအံၤန့ၣ်လီၤ. အဝဲန့ၣ်ချါခးနး 63 ဒီးပတုၤလၢခးနး 146, အဝဲန့ၣ်ရိမ့ၤပၢတၢ် ဒီးဟဲမၤလီၤပှီၢ်ကွံာ် မၤနၢၤဝ့ၢ်ယရူၤၡလ့ၣ်, ဒီးဒွဲၣ်ကွံာ်ဝဲယရူၤၡလ့ၣ်အတၢ်လုၢ်ဟံၣ်အံၤန့ၣ်လီၤ. အဃိသတးန့ၣ်ဒီး အဝဲဒၣ်ထံၣ်ဝဲဒၣ်တၢ်ဂီၤဖးဒိၣ်ဝဲန့ၣ်, ဒီးတၢ်ဂီၤဖးဒိၣ်ဝဲန့ၣ်တကတၢၢ်ဖဲန့ၣ်ဘၣ်. ဒီးလၢစီၤပၤတဖၣ်အမုၢ်နံၤန့ၣ် မူခိၣ်အဆၢဖိ 30 အဆၢဖိ 44 န့ၣ်စံးဝဲဒၣ်, ဒီးတၢ်လၢစီၤပၤတဖၣ်အမုၢ်နံၤအတီၢ်ပူၤန့ၣ် အခီပညီန့ၣ်န့ၣ် ဘီမုၢ်ဖးဒိၣ် လွံၢ်ဘီမုၢ်ဝဲန့ၣ်အပူၤ, ဘၤဘူလိၣ်အဘီမုၢ်, ဒီး Medo-Persia, မၤဒဲပၤရၤ, ဒီး Greece, ဒီးရိမ့ၤအဘီမုၢ်ပၢတၢ်ဝဲန့ၣ်အတီၢ်ပူၤန့ၣ်, ဒီးတၢ်လၢစီၤပၤတဖၣ်အမုၢ်နံၤအတီၢ်ပူၤန့ၣ် အဆၢဖိ 44 န့ၣ် မူခိၣ်ကစၢ်ကပာ်လီၤဘီမုၢ်တဘီမုၢ်လၢအတဟးဂီၤဘၣ် ဒီးထူလီၤယိာ်ဘၣ်, ဒီးဘီမုၢ်န့ၣ် တအိၣ်လီၤတဲာ်လၢပှၤလၢအကလုာ်အဂၤတဖၣ်အဂီၢ်ဘၣ်. ကမၤလီၤကလဲ ပှၤကလုာ်အဂၤအဘီမုၢ်ဆၢတအိၣ်နီတဘီမုၢ်ဘၣ်. ယွၤအဘီမုၢ်န့ၣ် ကဟဲလီၤလီၤ. အဝဲန့ၣ်ကအိၣ်ဝဲလီၤထူလီၤယိာ်လီၤ. အဃိသတးန့ၣ်န့ၣ်ဒီး ဟီၣ်ခိၣ်အဘီမုၢ်သ့ၣ်တဖၣ်ကအိၣ်ဝဲတဘီမုၢ်တဘီမုၢ်တဘီမုၢ်လီၤ. မုၢ်မဆါတနံၤစ့ၢ်ကီးန့ၣ် ဘီမုၢ်တဖၣ်ဒိၣ်စိဝဲ, တၢ်လၢညါခီန့ၣ်န့ၣ် Europe အထံအကီၢ်ဘီမုၢ်သ့ၣ်တဖၣ်ဒိၣ်စိ, ဒီးလၢခံဒီး Japan အထံအကီၢ်ကဲန့ၣ်ဒိၣ်စိ, မိၢ်ပၢ်ဖံဖုန့ၣ် လၢဖုၣ်ခီၣ်အစိၤန့ၣ် ဘၣ်ပျံၤတၢ်ဖုးတၢ်, ပှၤဟဲတဘျီတ့ၢ်လီၤတက့ၢ်နၤ မ့ၣ်ပိၢ်ရၤကဘီယူၤဟဲတဘျီဃီဒီး မိၢ်ပၢ်ဖံမုၢ်ဆံးလီၤတဘျီ, နကွၢ်အံၤမုၢ်ဒီးနတထံၣ် ကဘီယူၤဟဲတ့ၢ်လီၤတၢ်, ဒီးမ့ၣ်အူလူၤယဲခုၣ်တၢ်ခုၣ်, ဒီးကလီအါဘီမုၢ်, ဒီးဖုၣ်ခီၣ်ဘီမုၢ်, ဒီးဖရၣ်စ့ၣ်အဘီမုၢ်သ့ၣ်တဖၣ်, ဒီး Germany အဘီမုၢ်သ့ၣ်တဖၣ်, ဒီး Russia အဘီမုၢ်သ့ၣ်တဖၣ်ဒိၣ်စိ, ဒီး US အဘီမုၢ်, ဒီးခဲတရူးအဘီမုၢ်, တရူးအဘီမုၢ်န့ၣ် တဲဝဲဒၣ်လၢ sleeping giants, မ့ၢ်ဝဲဒၣ်တၢ်မုၢ်ဃၣ်ဖးဒိၣ်လၢအမံလီၤ. ဒီးအခဲအံၤ မၤသးဒ်သိးဖုးသံနီၣ်ထီၣ်. အဃိသတးန့ၣ်ဒီး ဟီၣ်ခိၣ်ချၢန့ၣ်န့ၣ် ဘီမုၢ်ကအိၣ်ဝဲ တခါဝံၤတခါ တခါဝံၤတခါ ဘၣ်ဆၣ်က့န့ၣ်ဒီး အဆၢကတီၢ်မ့ၢ်ဘၣ်န့ၣ်ဒီး အဝဲန့ၣ်ကစၢ်ယွၤန့ၣ် အဝဲဒၣ် ကဟ့ၣ်လီၤပှၤလၢအဘီမုၢ်လီၤ. အဝဲန့ၣ်န့ၣ် ဘီမုၢ်ဝဲန့ၣ်ကဟဲလီၤ, ဒီးအဝဲကမၤဟးဂီၤကွံာ်ဘီမုၢ်သ့ၣ်တဖၣ် အဂၤသ့ၣ်တဖၣ်ခဲလၢာ်ခဲဆ့ဒီး ဘီမုၢ်ဝဲန့ၣ်န့ၣ် ယွၤအဘီမုၢ်ဝဲန့ၣ်န့ၣ် ကအိၣ်ဝဲလီၤထူလီၤယိာ်လီၤ. အဆၢဖိ 45 န့ၣ်စံးဝဲဒၣ်, မ့ၢ်နထံၣ်တၢ်လၢအစုတအိၣ်ဘၣ်ဒီး တၢ်ကူၣ်တဲာ်ကွံာ်လၢၢ်တဖျၢၣ်လၢကစၢၢ်လိၤ, ဒီးအဝဲန့ၣ်မၤလီၤကလဲထး, တိၢ်, ကပံာ်, စ့, ထူ, ဒီးထူန့ၢ်သတးဒီး ကစၢ်ဖးဒိၣ်ဘိးဘၣ်သ့ၣ်ညါစီၤပၤလၢတၢ်လၢအကမၤအသးဆူခံဆူညါန့ၣ်လီၤ. ဒီးတၢ်မံမီၢ်န့ၣ်မ့ၢ်အကျၢၤ, ဒီးတၢ်ဖးလၢအဒိၣ်အယိာ်န့ၣ် မ့ၢ်မ့ၢ်တီလီၤ. ဒီးစီၤဒၤနံးယ့လးတဲလၢကစၢ် စီၤပၤဧၢ, နတၢ်မံမီၢ်ဝဲန့ၣ်န့ၣ် မ့ၢ်တီမ့ၢ်အကျၢၤ, ဒီးအခီပညီန့ၣ်န့ၣ် မ့ၢ်တၢ်လၢအမ့ၢ်ဝဲတီဝဲလီၤ. စီၤဒၤနံးယ့လးအဝဲဒၣ်ဘိးဘၣ်သ့ၣ်ညါ အဃိသတးန့ၣ်ဒီး တၢ်လၢတၢ်မၤလိလၢပကဘၣ်မၤလိန့ၣ် တဘျီတခီၣ်န့ၣ်န့ၣ် ပအိၣ်လၢ ဟီၣ်ခိၣ်အဘီအမုၢ်ဆၢန့ၣ်အဖီလာ်, ဘီမုၢ်တခါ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  ဘၣ်ဆၣ်ဘီမုၢ်သ့ၣ်တဖၣ်အံၤ တဂၢၢ်တကျၢၤနီတဘျီဘၣ်. ဒီးဒ်သိးလၢညါခီယတဲလီၤ ပဒိၣ်ထီၣ်လၢ Russia အဘီအမုၢ်, socialist communist အဘီအမုၢ်, ဒီးအဝဲသ့ၣ်တဖၣ်န့ၣ် ယူၢ်လီၤဝဲဟီၣ်ခိၣ်အဘီအမုၢ်ဆၢန့ၣ် တဆီတဆီတဆီတဘျီဃီဒီး လၢခံန့ၣ် အဝဲသ့ၣ် တိာ်ပာ်ဒၣ်လဲာ်ကလဲၤယူၢ်လီၤ ပှၤကီၢ်မုၢ်နုာ်ဖိသ့ၣ်တဖၣ်, ဒီးကလဲၤခူၣ်လီၤဘျၢလီၤ, We are going to bury you alive. ကလဲၤဘျၢလီၤအဝဲသ့ၣ်တဖၣ်လၢအသနူအညါပူၤ, communist အသနူညါပူၤန့ၣ် ကလဲၤဘျၢလီၤဝဲ, ဒီးသနူဝဲန့ၣ်ဆူၣ်ဒိၣ်မးလီၤ. ဒီးအသနူဝဲန့ၣ် ပှၤမ့ၢ်တနာ်န့ၣ် အဖိအပၢ်မ့ၢ်တနာ်န့ၣ် အဖိန့ၣ် မၤသံဝံၤအပၢ်ဒၣ်လဲာ်. လၢညါ communist အစိၤန့ၣ် တၢ်ဝဲအံၤဆၢန့ၣ်အိၣ်, သခင်စိုးအစိၤယဲန့ၣ်န့ၣ် ဘၣ်ဆၣ်မ့ၢ်န့ၣ်ဒီး ဘီမုၢ်တခါဂ့ၤတခါဂ့ၤန့ၣ် အိၣ်ဒီးအတၢ်ကတၢၢ်လီၤ. တၢ်မၤလိလၢပဂီၢ်န့ၣ် ပကဘၣ်အိၣ်လၢဘီမုၢ်လီၤထူလီၤယိာ်အပူၤလီၤ. ကစၢ်ယွၤအဘီမုၢ်, ကစၢ်ခရံာ်အဘီမုၢ်, တၢ်သးခုကစီၣ်အဘီမုၢ်, လၢၢ်လၢအဂၢၢ်ဝဲကျၢၤဝဲလၢအမ့ၢ်ကစၢ်ခရံာ်အဘီမုၢ်အပူၤန့ၣ်ဒီး ပကဘၣ်သန့ၤပသးန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်တၢ်မၤလိလၢပဂီၢ်လီၤ. ဒီးတၢ်ဂ့ၢ်လွံၢ်မံၤတမံၤအံၤန့ၣ်န့ၣ် စီၤဒၤနံးယ့လးအကစၢ်ဘၣ်တၢ်စံးထီၣ်ပတြၢၤဒီးစီၤဒၤနံးယ့လး ဒီးအသကိးတဖၣ်န့ၣ်န့ၣ် ဘၣ်တၢ်မၤလၤကပီၤအီၤလီၤ. အဆၢဖိ 46 ပတုၤလၢ 47 လီၤ. ဒီးဖဲန့ၣ်ဒီး တုၤနုၤတစု စီၤပၤနဘူၤခၣ်န့စၢ်န့ၣ် ထိၣ်လီၤတွံၢ်အသး, ထိၣ်လီၤတွံၢ်အသး အခီပညီန့ၣ်န့ၣ် အဝဲဒၣ် တွါလီၤအသး, ပျၢ်ဝိးလီၤအသး, ထိၣ်လီၤတွံၢ်အသး, အိးထီၣ်လၢ်အသး, ဒီးမၤလိာ်ဝဲလၢပှၤကမၤဘူၣ်စီၤဒၤနံးယ့လးလၢတၢ်မၤဘူၣ်ဒီးတၢ်နၢမူလီၤ. ဒီးစီၤပၤစံးဆၢစီၤဒၤနံးယ့လးဒီးစံးဝဲဒၣ်, မ့ၢ်မးသုကစၢ် မ့ၢ်ကစၢ်တဖၣ်အကစၢ် ဒီးစီၤပၤတဖၣ်အကစၢ်, ဒီးမ့ၢ်နလီၣ်ဖျါထီၣ်တၢ်အိၣ်ခူသူၣ်တမံၤအံၤသ့ဒီး, မ့ၢ်ဝဲလၢတၢ်လီၣ်ဖျါတၢ်အိၣ်ခူသူၣ်တဖၣ်န့ၣ်လီၤ. တုၤနုၤတစု စီၤပၤပာ်စီၤဒၤနံးယ့လးလၢ ပှၤအဒိၣ်အခိၣ်ဒီးဟ့ၣ်အီၤလၢခိၣ်ဖးအဒိၣ်အါ ဒီးပာ်အီၤလၢကီၢ်ဘၤဘူလိၣ်ဒီဘ့ၣ်ညါအဖီခိၣ်, ဒီးဘၤဘူလိၣ်အပှၤကူၣ်တၢ်သ့ၣ်တဖၣ်အဒိၣ်ကတၢၢ်လီၤ. စီၤဒၤနံးယ့လး ဃ့တၢ်လၢစီၤပၤ ဒီးအဝဲဒၣ်ပာ်လီၤစီၤၡၤဒြး, စီၤမ့ၡး, စီၤအဘ့းဒနကိး လၢတၢ်လၢကီၢ်ဘၤဘူလိၣ်အပူၤအဖီခိၣ်လီၤ. မ့မ့ၢ်စီၤဒၤနံးယ့လး ဆ့ၣ်နီၤဝဲလၢစီၤပၤအပဲတြီအပူၤလီၤ. အဃိသတးန့ၣ်ဒီး လံာ်စီဆှံတဆၢအံၤန့ၣ် တဆၢဒိၣ်အံၤန့ၣ် ဟ့ၣ်ပှၤတၢ်သိၣ်လိလၢပမ့ၢ်ပာ်ဒိၣ်ကစၢ်ယွၤ လၢပတၢ်အိၣ်မူအပူၤန့ၣ် လၢတခီဘီမုၢ်အပူၤဒၣ်လဲာ်, လၢစီၤပၤလၢအမၤပျံၤမၤဖုးပှၤလၢကမၤသံမၤဝီပှၤအပူၤဒၣ်လဲာ်န့ၣ် စီၤပၤအံၤန့ၣ်ထံၣ်က့ၤတၢ်မ့ၢ်တၢ်တီအံၤန့ၣ်လီၤ. အဃိသတးန့ၣ်ဒီး မိၢ်ပၢ်ဖံဖုမၤထါဒီးစံးဝဲဒၣ်, ဆံးဂုာ်မ်ယွၤထိၣ်သတြဲၤ တၢ်လၢထိၣ်သတြဲၤဒုဒီး ပတနါစိသူဘၣ်, ဘၣ်ဆၣ်က့န့ၣ်ဒီး လံာ်ညါပူၤန့ၣ် ဆံးဂုာ်, တၢ်လၢဆံးဂုာ်အဂီၢ်န့ၣ်ဒီး မ့ၢ်ဒၣ်မုၣ်ကီၤလံၢ်လီၤ. ဆံးဂုာ်မ်ယွၤထိၣ်သတြဲၤ, ယွၤသူလီၤလၢဟီၣ်ခိၣ်လဲၣ်. ကစၢ်ယွၤသူလီၤ, ကစၢ်ယွၤထူလီၤ, ကစၢ်ယွၤဆီၣ်လီၤဆူဟီၣ်ခိၣ်ဖီခိၣ်လီၤ. ဆံးဂုာ်မ်ယွၤထိၣ်သတြီၤ, ယွၤသူလီၤလၢဟီၣ်ခိၣ်လီၤ. ကစၢ်ယွၤတခီဒီးမုၣ်ကီၤလံၢ်မ့ၢ်ပြဲလီၤအသးအဃိသတးန့ၣ် ကစၢ်ယွၤန့ၣ် ကဆီၣ်လီၤကွံာ်မုၣ်ကီၤလံၢ်ဆူဟီၣ်ခိၣ်လီၤ. အဃိသတးန့ၣ် လၢၢ်တဖျၢၣ်ဟဲလီၤဒီးမၤသဘှံးကွံာ် ဘီမုၢ်အဂၤသ့ၣ်တဖၣ်ခဲလၢာ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, အကတီၢ်ဒီးနၣ်ရံၣ်ဘီမုၢ်သ့ၣ်တဖၣ်, တၢ်စိတၢ်ကမီၤသ့ၣ်တဖၣ်, ဒီးတၢ်စုတၢ်ကဝဲၤသ့ၣ်တဖၣ်, တၢ်ကူၣ်တၢ်ဆးသ့ၣ်တဖၣ်, ဒီးပှၤကညီသ့ၣ်တဖၣ်မ့ၢ်ကလၢ်ထီၣ်ဒ်လဲၣ်ဒ်လဲၣ်, ဒီးဘီမုၢ်သ့ၣ်တဖၣ် မ့ၢ်ပာ်ဖျါထီၣ်အသးဒ်လဲၣ်ဒ်လဲၣ်ဘၣ်ဆၣ် ကစၢ်ယွၤအဘီမုၢ်န့ၣ်မ့ၢ်ဒၣ်တၢ်လီၤထူလီၤယိာ်လီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဒ်စီၤဒၤနံးယ့လးသ့နၢ်ပၢၢ်တၢ်ခူသူၣ်သ့ၣ်တဖၣ်အသိးန့ၣ်ဒီး ပကသ့နၢ်ပၢၢ်ယွၤအတၢ်ခူသူၣ် လၢယွၤပကစၢ်သးဘိယ့ၣ်ၡူးခရံာ်မ့ၢ်တၢ်လီၤထူလီၤယိာ်, ဒီးပကအိၣ်လၢဘီမုၢ်လီၤထူလီၤယိာ်အပူၤအံၤ, ဒီးပသုတဟူးတဝးတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.